ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တဂီၤညါအံၤ ယအိၣ်ဒီးတၢ်ကစီၣ်တခါနီၤ, ယဟံးန့ၢ်ဝဲဒၣ်လၢ Thai Rat Online ကွဲးလီၤဝဲဒၣ်လၢမဟါတနံၤလံနီၤ, ဖဲ 16 3 2020 ကွဲးဝဲဒၣ်ဖဲ 11 နၣ်ရံၣ် 2 ပနံးနီၤ, ဖဲမုၢ်ဘူးကထူၣ်အဆၢကတီၢ်ခါန့ၣ်လီၤ. အဝဲတၢ်ကစီၣ်ခိၣ်တီကွဲးဝဲဒၣ်လၢ แรงงานพม่าแห่กลับบ้าน กลัวติดโรคโควิด อยากเล่นน้ำสงกรานต์ တဲဝဲဒၣ်လၢ ပှၤကီၢ်ပယီၤဖိ လၢအဟဲဃုဖံးဃုမၤလၢယိၤကီၢ်သ့ၣ်တဖၣ်န့ၣ် က့ၤဝဲဒၣ်လၢအဒၢးအလီၢ် တခါဒီးတဲဝဲဒၣ် ပျံၤဝဲဒၣ် COVID 19 အတၢ်ဆါ ဒီးတခါဒီးက့ၤ တဲဝဲဒၣ်အဲၣ်ဒိးက့ၤလိာ်ကွဲ တၢ်လီၢ်လၢအသူဝဲအကစၢ်ဒၢးကစၢ်လီၢ်န့ၣ်လီၤ. အဃိသတးန့ၣ်ဒီး ကွဲးဝဲဒၣ်လၢပှၤမၤတၢ်ဖိသ့ၣ်တဖၣ် က့ၤဝဲဒၣ်လၢအကစၢ်ဒ့ပီၤထူၣ်အလီၢ်လၢအဒၢးလၢအလီၢ် ဖဲလၢတၢ်ဆူးတၢ်ဆါ COVID 19 ဂုၤထီၣ်ပသီထီၣ်အဆၢကတီၢ်ခါ တဲဝဲဒၣ်လၢကက့ၤ အိၣ်ဆိးပာ်စၢၤလၢအဒၢးအလီၢ် ယိၤတဲဝဲဒၣ်လၢ กลับไปตั้งหลักก่อน က့ၤဟံးန့ၢ်ဆိအခီၣ်တဃာ် ဘၣ်မတၤဒုးအဃိသတးလဲၣ် တဲဝဲဒၣ်လၢကီၢ်ပယီၤတကပၤန့ၣ် တၢ်ဆါတခါအံၤန့ၣ် တဂုၤထီၣ်ပသီထီၣ်ဒံးဘၣ် တဲဝဲ ခီတုၤလၢယိၤကီၢ်တကပၤန့ၣ် တၢ်ဆူးတၢ်ဆါတခါမ့ၢ်လီၤကဆှၣ်မး အသုဝဲကဟဲက့ၤကဒါ ဒီးတခါန့ၣ် တဲဝဲ အသုဝဲသ့ၣ်တဖၣ်န့ၣ် အဲၣ်ဒိးလိာ်ကွဲဝဲဒၣ်တၢ်လီၢ် အဃိသတးဒီးကက့ၤလိာ်ကွဲဝဲဒၣ်လၢအကစၢ်ဒၢးကစၢ်လီၢ်န့ၣ်လီၤ. တၢ်ကစီၣ်န့ၣ် ကွဲးဖျါဝဲဒၣ်ဖဲ 16 သီမဟါတနံၤ ဖဲလၢအဝဲ ကီၢ်ဆၢ အဝဲဒၣ် gate ပကကိးလၢ gate လၢပယီၤကျိာ်လီၤ. လၢပှၤသံကွၢ်သံဒိးတၢ်အလီၢ်န့ၣ် ဖဲတိၤ ပယီၤဒီးယိၤအတိၤ တၢ်လီၢ်န့ၣ် ကိးဝဲဒၣ်လၢ ထၣ်စဲးလူၢ်ကရူၢ် မဲဆီး တးအကီၢ်ရ့ၣ် တဲဝဲဒၣ် ဖဲ တၢ်သံကွၢ်သမံသမိးအလီၢ်န့ၣ် ပှဲၤမးဒီးပှၤပယီၤဖိသ့ၣ်တဖၣ် လၢအဟဲဃုဖံးဃုမၤ က့ၤကဒါက့ၤလၢအကစၢ်ဒၢးကစၢ်လီၢ်န့ၣ်လီၤ. တဲဝဲ ဖဲတၢ်လီၢ်ကဝီၤဝဲန့ၣ်ဒီး လၢမ့ၣ်အူမီတကါသ့ၣ်တဖၣ်န့ၣ် ကတံာ်မးပြးကလးနီၤ, မ့ၢ်လၢပှၤလၢအဟဲဃုဖံးဃုမၤသ့ၣ်တဖၣ်န့ၣ် ဒီဒူၣ်ဒီထၢ အိၣ်ခိးဝဲဒၣ်တၢ်သံကွၢ်သံဒိးဖဲန့ၣ် ဒ်သိးဒီးကက့ၤနုာ်လီၤက့ၤဝဲဒၣ်လၢအကစၢ်ဒၢးကစၢ်လီၢ် လၢတၢ်ကိးပူၤတကပၤန့ၣ်လီၤ. ဒီးပှၤမၤတၢ်ကစီၣ်သ့ၣ်တဖၣ်န့ၣ် တဲဝဲဒၣ်လၢသံကွၢ်သံဒိးဝဲဒၣ်ပှၤလၢ အဟဲမၤတၢ်လၢယိၤကီၢ်သ့ၣ်တဖၣ်လၢကက့ၤကဒါက့ၤ လၢကစၢ်ဒၢးကစၢ်လီၢ်သ့ၣ်တဖၣ် တနီၤနီၤန့ၣ်ဒီး က့ၤဝံဝဲဒၣ်ဒီးအဘုဘ့ၣ်ဒီးဘုသးဒီးတၢ်ဖိတၢ်လံၤသ့ၣ်တဖၣ် ဒီးပှၤသံကွၢ်ဒီးအဝဲတဲဝဲဒၣ်လိၤလိၤ လၢပျံၤဝဲဒၣ် COVID 19 အတၢ်ဆါ လၢအဂုၤထီၣ်ပသီထီၣ်လၢယိၤကီၢ်ဆၢကတီၢ်နၣ်ရံၣ်ခါအံၤန့ၣ်လီၤ တဲဝဲဒၣ် ဒီး တဲဝဲဒၣ်က့ၤလၢကစၢ်ကီၢ်န့ၣ် တမ့ၢ်တၢ်နီတမံၤဘၣ် တဲဝဲဒၣ်လၢကီၢ်ပယီၤပူၤန့ၣ်ဒီး တထံၣ်ဝဲဒၣ်လၢတၢ်ဆူးတၢ်ဆါတခါအံၤန့ၣ် ဂုၤထီၣ်ပသီထီၣ်နီတမံၤဒံးဘၣ်. အဃိသတးန့ၣ် အသုဝဲသ့ၣ်တဖၣ်န့ၣ် ကက့ၤအိၣ်ဆိးဆိပာ်စၢၤ လၢအကစၢ်ဒၢးကစၢ်လီၢ် တဲဝဲဒၣ်ခိးတုၤလၢတၢ်ဆူးတၢ်ဆါတခါအံၤန့ၣ် မ့ၢ်လီၤစှၤတဘျီမး မ့ၢ်လီၤကဆှၣ်ဝံၤမးန့ၣ် အသုဝဲကဟဲက့ၤဃုဖံးဃုမၤကဒါက့ၤ လၢယိၤကီၢ်တဘျီကဒီးန့ၣ်လီၤ. ဒီးတဲဝဲဒၣ်ဆၢကတီၢ်ခါအံၤ ဘူးဒီးတၢ်လီၢ်လံစ့ လၢယိၤကီၢ်ပူၤန့ၣ်ဒီး ပှၤပတုာ်ကွံာ်ဝဲဒၣ်တၢ်လိာ်ကွဲတၢ်လီၢ် လၢတၢ်လီၢ်ခဲလၢာ် အဃိသတးန့ၣ် အသုဝဲသ့ၣ်တဖၣ်ဒီး အဲၣ်ဒိးက့ၤလိာ်ကွဲတၢ်ထံလၢအကစၢ်ထံကစၢ်ကီၢ်စ့ၢ်ကီး တဲဝဲဒၣ်. အဃိသတးဒီးဘၣ်ဆၢဘၣ်တီၤ လၢတၢ်ဖံးတၢ်မၤလီၢ်တနီၤနီၤဒီး ပကတဲတ့ၢ်မးလၢ စးထီၣ်အိၣ်ဘှံးအိၣ်သါလံ စးထီၣ်ပတုာ်လံ. အဃိသတးအသုဝဲသ့ၣ်တဖၣ်န့ၣ် တဲဝဲဒၣ်က့ၤဆိဝဲဒၣ်လၢအကစၢ်ဒၢးကစၢ်လီၢ်ခဲခဲအံၤ ဝံၤဘျီန့ၣ်ဒီး ကအိၣ်ဝဲဒၣ်တုၤလၢတၢ်လီၢ်ပူၤ ဝံၤဘျီန့ၣ် အသုဝဲသ့ၣ်တဖၣ်န့ၣ် ကခိးကွၢ်ကဒီးတၢ်အိၣ်သးတဘျီကဒီး မ့ၢ်တၢ်ကမၤသးဒ်လဲၣ် မ့ၢ်ဂ့ၤထီၣ်မ့ၢ်ဘၣ်ထီၣ်ခီန့ၣ်ဒီး အသုဝဲသ့ၣ်တဖၣ်န့ၣ် ကဟဲက့ၤမၤကဒါတၢ်တဘျီကဒီးန့ၣ်လီၤ. အဝဲန့ၣ်ပကတဲတ့ၢ်မးလၢ ပှၤကီၢ်ပယီၤဖိသ့ၣ်တဖၣ် အတၢ်ဟူးတၢ်ဂဲၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် ဖုၣ်ဖုၣ်ကိာ်ဖိတခါ လၢဒုးသ့ၣ်ညါတမူတကိးသ့ၣ်တဖၣ် လၢမုၢ်တဂီၤညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.